တဂီၤညါအံၤ ပှၤဟဲဘါ ယွၤလၢကၠိဘါယွၤလၢပှၤဟဲမၤဖဲလံ ဟဲမၤနၢၤနၤတၢ်ဖိ မၤတၢ်စ့တဂီၤညါအံၤ တနံၣ်သၢဘျီဝဲခံဘျီတဝီ ဟါ ကဲဝဲဒၣ်တဂီၤညါအံၤန့ၣ် ပှၤဟဲ လၢကၠိဘါယွၤ ပှၤပှ့ၤတၢ်လီၢ်သီတခါမး, ပှၤဟဲမၤအါထီၣ်စ့ဆိကတၢၢ်တဘျီ, ဘျီကါဟဲဒီဒူၣ်နီၤ, ကကွၢ်လၢအဝဲပှၤ မၤအါထီၣ်စ့လၢတၢ်သူၣ်ထီၣ်တဖျၢၣ်အံၤအဂီၢ်, ပလဲၤကွၢ်တတီၤတတီၤ, ကဒိဂၤတၢ်ဂီၤတီၤတီၤနီၤ လဲၤကွၢ်စၢ်ဝဲ. ယကလဲၤတီတၢ်တခါ ကဲဝဲဒၣ် ယမၤနၢၤလၢတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်တဖှိၣ်အံၤ ပှၤညါဖးညါ ပှၤဟဲလၢဒဲဝဲကိးဘ့ၣ်ဒဲးဃၣ်ဃၣ်န့ၣ်, ပအိၣ်လၢ Austria လၢဖၢးဘၣ်မး, ကူၣ်ထီၣ်ဖးလီၤလၢကပှ့ၤတၢ်လီၢ်ခါအံၤ အိၣ်လၢ ကဘုလံနီၤ, ခဲခဲအံၤလီၤဒ်ပှ့ၤန့ၢ်လံ ဘၣ်တ့အါက့ၤအဂီၢ် ဘၣ်ဃုအါထီၣ်စ့လံ, အန့ၣ်ခဲအံၤဘံၣ်ဘၢခိၣ်တ့ဒၣ်. ကဲ, တနံၤညါအံၤန့ၣ် အမၤမနုၤလဲၣ်. တနံၤညါအံၤန့ၣ် ပှၤတမၤနီတမံၤဘၣ်, ပှၤဆါအီၤဒီး ပှၤဆါအီၤဒီး, နဒိၣ်မးနီၤ ဒိၣ်လိာ်ကွဲလဲၣ်. တၢ်ပှၤသးဘၣ်. One piece, okay. ဟဲပှၤမနုၤလီၤ. ပှၤဒီးတူၢ်လံလၢအံၤန့ၣ်, ကနၤကနၤ. မၤယလီၤ, အိၣ်ဆူၣ်အိၣ်ချ့ဧါ. လၢပှဲၤဧါ. တနံၤညါ ပှၤဟဲမၤမနုၤလဲၣ်. တနံၤညါပှၤဟဲမၤအါထီၣ် fundraising မး, မၤအါထီၣ်စ့တၢ်အိၣ်ဖှိၣ်. လၢသရိာ်အဂီၢ်ဧါ. လၢသရိာ်အဂီၢ်, တၢ်အိၣ်ဖှိၣ်အဂီၢ်. ထံဆး, လဲၤကွၢ်နီၤ. ဟ့ၣ်ရီ အိၣ်ဆူၣ်အိၣ်ချ့. အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့. ဒီးတနံၤညါ တခါတမ့ၢ်လၢလါပျီတဲတသ့, မ့ၢ်လၢလါပျီဝဲပကကွဲမုာ်ဘၣ်, ဘၣ်လၢ video ညါမ့ၢ်ဝဲ, ပပာ်က့ၤလၢတၢ်သ့ၣ်နီၣ်မး, တဲဝဲဒ်, တဲတၢ်လဲၣ်နီၤ, တဲဘၣ်စံးဘျုးယွၤလီၤမး, တၢ်လီၢ်ဝဲန့ၣ် တၢတဘျီလၢပဟဲဃုဝဲဒၣ် အါထီၣ်ဝဲစ့လၢတၢ်အိၣ်ဖှိၣ်တၢ်ခဲမး, ပစံးဘျုးယွၤလီၤ, မ့ၢ်ဘၣ်တၢ်ခွဲးတၢ်ယာ်. တနၤတနၤ, လဲၤကွၢ်ဒီးလၢနီၤ, ယဘၣ်ကွၢ်ကၠူၣ်ဒီးယဖိ. ဝဲ camera လီၤလံနီၤ. Before 5, I get $10. Chicken heart and liver. Wait, I haven't done my တၢ်နး တၢ်နး လဲၤခးမး မၤမနုၤလီၤ တၢ်သးဟ့ဂၤ Oh, what? Yeah! You're lovely, man. Your hair's going down, man. ရှဲဖးဘၣ် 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 လီၤလံ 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 တၢ်နး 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 For wonton, 4 for 5, chips is $5. How much is that? $10. If you want both, it's $10. ဝဲဒၣ်တန့ၢ်ဘၣ် ယတၢ်ဆိၣ်ဂ့ၤဘၣ်အီၤ, တၢ်ဆိၣ်ဂ့ၤ, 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 တၢ်ဆိၣ်ဂ့ၤဆိၣ်ဝါ, ပမၤဘၣ်တၢ်တဂၤဖုဖုတၢ်, ဟံးလၢအံၤ, ခိၣ်မး ခိၣ်မး, ဘဲလဲၤကၠီဖုခံန့ၣ် လဲၤခီဒိၣ် လဲၤခီဒိၣ်, ဝဲဒၣ်မူခိၣ်ကလူးဖိဟဲတဂၤဒီး, ပှၤဖိသၣ် သုသ့ၣ်သးလီတၢ်ဆိၣ်ဂ့ၤဧါအံၤ, နဝဲဒၣ်, ဝဲဒၣ်, ဝဲဒၣ်ဧၢ, ဝဲဒၣ်, Hello. Hi, my loyal customers. What would you like? Which one? One pink? Use your manners, say please. Please, what about you? I want to choose this. This one? Okay, one pink, one green? Yeah. Yes, please. Yes, please. A green. Pink. This is the pink one. Who got pink? I've got one red lemon. တၢ်ထံ, တၢ်, ဆိချ့, လၢပှဲၤ လၢပှဲၤ လၢပှဲၤ, ကဲထီၣ်တၢ်အဲၣ်လီၤနီၤ, ကဲထီၣ်တၢ်အဲၣ်လၢပှဲၤ, ဟံးဆိဒၣ်ဝဲ, တၢ်ဘျုးနီၤ, ဆိကမိၣ်တၢ်ဝံၣ်ဃါဃဲၤဧါ, ဆိကမိၣ်တၢ်ဝံၣ်ဃါဃဲၤဧါ, အမိၢ်မး, လၢခီနီၤကျါန့ၣ်, သရၣ်မုၣ်တီၢ် အလီၤ, ယစၢ်န့ၣ်လီၤဒီး တီၢ်တန့ၢ်လၢၤဘၣ်န့ၣ်, ယိဒီး အဘၣ်ကဒီးထံၣ်, ဘၣ်ထံၣ်ဘၣ်ကယုၢ်တန့ၢ်အီၤ, နဒုးကမၣ်ကၠီ, ကၠီတပှၤတၢ်သူၣ်ကၠူသးကၠူလီၤ, ယဖိလီၤမၢ်လံ, ယလဲၤနၤ, ထံန့ၣ်ကိးတနံၤ, ဟဲတုၤဘူးတဝီ ဟဲတုၤသီခဲတဝီလဲၣ်, ကနၤနီၤ, ဟဲတုၤလီၤ ပှၤမၤကွၢ်လီၤဝဲကၠီလံဒီး, ဟးလဲၣ်ညါ, ဟဲလီၤဆီပဒဲခူၣ်နဝၤ ပှၤဘၣ်ဟဲမၤစၢၤတၢ်လၢမဲာ်ညါ ဟဲလီၤခံဒီး, လိၣ်ဘၣ်, လၢပှဲၤလီၤ Hello, အဝံၤဧါ, တဂၤတဂၤတဂၤအံၤ, Then they go here. Madam. Chocolate. ကသ့လၢပှၤအီၣ်တၢ်စဲးနီတဂၤ, ယဲမ့ၢ်တၢ်အီၣ်အိၣ်န့ၣ် order ဝဲခဲလၢာ်ကၠီလီၤ. နအဲၣ်ဒိးကွၢ်က့ၤကွၢ်လၢ Hi family, အဝဲန့ၣ် YouTube နီၤ. တနံၤညါ တနံၤညါတၢ်အိၣ်သးမၤသးဒ်လဲၣ်. တၢ်အိၣ်သးဂ့ၤလီၤမး, မၤတအီၣ်ကဲလီၤမး. အဝဲ တၢ်လီၢ်တၢ်ကျဲ, တၢ်လီၢ်တၢ်ကျဲစံးပျဲနၤ မူခိၣ်ကလံၤသီၣ်ဂီၤမၤသးစံးပျဲ, နခဲလီၤကိညါလံ. စးထီၣ်ခါန့ၣ်လီၤ အစူၤလၢၤဘၣ်. က့ၤလၢ okay, bye bye. လဲၤလီၤ, လီၤ. မ့ၢ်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 , က့ၤကွၢ်လီၤနဂီၢ်လၢ Hi family YouTube နီၤ. ကိၣ်တယိာ်, ကိၣ်တယိာ်, ဘျီဒုးမ့ၢ်တီ, ဘျီဒုး ပၢ်ဒိၣ်ဟံးအီၣ်ဝဲဒၣ်, ကဲဘူးသူကၠီ, တၢ်အီၣ်မ့ၢ်ဆိလီၤ လိၣ်ဘၣ်ဖီမ့ၢ်လၢဟံၣ်ဘၣ်ညါအံၤ, က့ၤဝံၤလီၤဒ် ဖဲမ့ၢ်လီၤဘဲလီၤဟဲကဒါဒီး, အီၣ်လဲၤလီၤ, အီၣ်လဲၤလီၤ. Come here, baby, come here. Come on. ဝါဒၣ်လံ, လၢက့ၤဖု, လၢပှဲၤဧါ. ပဒိၣ်လဲၤလူလၢဟီ အံၤလဲၤလူယံၤလဲၣ်, အံၤလဲၤလူ, အံၤလဲၤလူကိးကတၢၢ်လဲၤလူ, ပှၤလိၤမဲာ်, ယဖိကဲအံၤ, အံၤဒူအံၤဒူလဲၤလူလီၤ, ကနၤကနၤ, okay, ပပှၤခံ ပှၤလီၤနံၤအိၣ်ဝဲတဂၤမး, ပှၤလီၤနံၤတပှၢ်လၢ်, ယကတဲပျးသု, ပှၤသူအကါလီၤဒုးကွၢ်လၢအကါကဘၣ်ကွၢ်ဟဲအိၣ်ခိးဝဲ, ယၤဒ်, ယနံၤယကိးနံၤတကဲလီၤ, မၤလၢဒီးဆိကၠၢ်, တၢ်ယံၢ်ဘၣ်နၤယဲ, ဆဲးလီၤမၢ်သးဘူးဒံၣ်ဘူးဒံၣ်, လဲၤမး တၢ်လီၤဖးယံာ်လီၤ, လၢဖးယံာ်ဖးဒိၣ်ယံာ်လီၤ, အဃၢရၣ်နီၤ, လၢပှဲၤလီၤယၤ, တနံၤညါတၢ်အိၣ်သး, တၢ်အိၣ်သးအံၤ, မူခိၣ်ကဆှီထံထံၣ်ထူထံထံၣ်တနံၤညါ, okay, တၢ်ဘျုးနီၤ, ဆိကၠီမနုၤလီၤ, အကနၤ လဲၤဃီလဲၣ်န့ၣ်, အံၤခါဒုးလၢ video, အဲၣ်ဒိးထံၣ်န့ၣ်က့ၤကွၢ်လၢ YouTube ပူၤဖျါလီၤ, လၢ YouTube ပူၤန့ၣ်ကနၤလီၤ. အံၤခါဒုး ကၠီဘူၣ်ကၠီတၢ်နါညါအံၤ ဆိချ့ဒီး အိၣ်ဒီးဘီလိကြီတဘ့ၣ်. Hello guys. Hello. Hello Bless. Show me your celebration. My celebration is Baby. Bless your celebration. Do it. Do it. Do it. You can do it. I like that. Papa, can I record? I show you my celebration. Okay. ကၠီဘဲ ကၠီဘဲ ကၠီဘဲ. I want to show you celebration. Come on. Mom, Papa, I want to see your celebration. Your turn. Wait, let me try it without my drink. တနၤ တနၤ. Okay. Bye bye. Okay, go. Go, go over there. လၢပာ် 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 လၢပာ်, ဒီးမုၢ်မုၢ်ဂီၤလၢအံၤ, ဒီးမုၢ်မုၢ်ဂီၤ, ဒီးန့ၣ်မါမံဂီၤ, Okay, go, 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 go. ဒီး memory ဘၣ်ဖူ. Okay. Can I record? No. No. ဂီၤဖျး, ကၠီဘဲမး ကၠီဘဲ, ကၠီဘဲဟးဒိဝဲယဲၢ်. No, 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 no. ကၠီလီၤကွဲးကွဲးဒ်. ကၠီနၤ. ဟါ, မ့ၢ်အံၤတၢ်အုးဖိအံၤ. တၢ်အုးဖိ တၢ်အုးဖိ, ပှၤကရၢဘၢမးဒ်, အထံၣ်လီၤဝဲသ့ဒီး. Okay. Okay, လဲၤရၢဒီး ခိၣ်တယိာ်ပှဲၤ, ခိၣ်တယိာ်ပှဲၤ ခိၣ်တယိာ်ပှဲၤ, ပှၤသးစၢ်ဖှဲး ကျဲးစၢးရၢဖှဲး. လၢပှဲၤ လၢပှဲၤ. ယကွၢ်လီၤသုဂီၤလၢ Hi Family YouTube န့ၣ်နီၤ. ယမၤဆူလံဒၣ်, okay. Sup, bro? Not on the road, not on the road, not on the road. အဒိဂ့ၤတဘၣ် ဘၣ်ဒိဂ့ၤဖိတဂၤ ဘၣ်မၤဝဲအ့န့ၣ်ဝဲ အတမှံၤလၢထူက့ၤ အလီၤပှဲၤစၢၤဒၣ် နဲတဂၤလီၤ အဝဲဒၣ်က့ၤဒဲးနီၤ အတၢ်လီၤ Say hi to your daddy vlog. တၢ်ဘၣ်နဲန့ၣ် တၢ်ဘၣ်နဲန့ၣ် အ့န့ၣ်သံလီၤ အ့န့ၣ်သံလီၤန့ၣ် Hi, baby girl. Where's mommy and daddy? အတၢ်ဘၣ်ကလၢာ်စ့ဘ့ Baby girl, you feeling better? Or still sick? အ့ဝဲကျါန့ၣ်ဒီး အကပာ်ခါက့ ဘၣ်လီၤ ဖိသၣ်က့ၤဆါန့ၣ် တမ့ၢ်ကသံၣ်ခိၣ်ဆ့ကျါတခါ How are you? I'm good, I'm good. What are you eating? I already finished. What you eat? I'm gonna get ส้มตำ. ส้มตำ. Good, spicy, good. Spicy. แซ่บ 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 တၢ်နါန့ၣ် ဝဲလံ နဟဲပှဲၤလီၤ, အဝဲလံ, နဟဲပှဲၤလီၤ, နဟဲပှဲၤလီၤ. ဟါ, ဘၣ်လဲၣ်, နဟဲပှဲၤလီၤ, ဟဲတဂၤလဲၣ်, ဟဲတဂၤလီၤ, နမိၢ်မး, မိၢ်ဟဲလီၤသကိး, ကၠိဖိဒီးအဝဲဘၣ်က့ၤတလီၢ်နီၤ, မိၢ်ဝဲလဲၣ်, မုၣ်ကနီၤဖိတဂၤ, အအိၣ်ခူသူၣ်လီၤလဲၣ်နီၤ, ဖးတၢ်လါမး. အဝံၤဧါ, မၤခါဟဲက့ၤစံလၢ, တုၤလီၤနဒၢးကိး, အမံၤ, နဟဲက့ၤမနုၤလၢ 1 နၣ်ရံၣ် 2 နၣ်ရံၣ်ဘၣ်နီၤ, မံၤဘၣ်လၢ 2 နၣ်ရံၣ် 3 နၣ်ရံၣ်, မံၤတဂၤဟဲဒ်န့ၣ်, ဟဲက့ၤဒၣ်ဝဲလီၤ, အိၣ်ဆူၣ်အိၣ်ချ့လီၤယၤ, Hello, Hello, တနံၤညါအံၤ တၢ်အိၣ်သး, ပှၤမူခိၣ်စူၤဆံးတဘ့ၣ်ဘၣ်နီၤ, ဘၣ်နီၤ, ကတီၤသးဒ်ကနၤလဲၣ်, ဘၣ်ဒီးမူခိၣ်စူၤဝဲ, ဘၣ်ဆၣ်ဒီး လၢပှဲၤလီၤယၤ, လၢပှဲၤလီၤ, လၢပှဲၤလၢနၤလီၤ, လၢပှဲၤလၢနၤ, မ့ၢ်ဒၣ်က့ၤကွၢ်လီၤဂာ်န့ၣ် က့ၤကွၢ်လၢ YouTube ပူၤဒီးနီၤ, ယဒိက့မူဧါ, ယမိၢ်, နယလဲၤနၤ, တလဲၤနၤ, မုၣ်ကနီၤဖိသၢဂၤအံၤအီၣ်တၢ်, ကနၤ ကနၤ, အီၣ်မနုၤလီၤ, Okay, ထံဆး, ကနၤမုၣ်ကနီၤဖိသၢဂၤအံၤဒီး ခီဘၣ်ဆၣ်သၢဖီလီၤဒီး, သ့ၣ်ညါဘၣ်လီၤ, ဒီးက့ၤကၠီဒီး, က့ၤကၠီနၤ, က့ၤလီၤ, က့ၤဘဲလၢ, ဟါ, က့ၤဘဲလၢနၤ, နဲကိးနဖိဧါ, နကဲထီၣ်ဘၣ်ဒီး နဘၣ်က့ၤလီၤ, နဘၣ်က့ၤကၠီဒီး, ဆါခုပူၤလၢလံ မ့ၢ်ဒိကနၤ နဟဲကီးလၢတၢ်ပျီ နမ့ၢ်ဟဲမၤမတၤလဲၣ်. အိၣ်ဆူၣ်လၢကီၢ်ကီၢ်ဒဲးနီၤ, တနံၤညါန့ၣ် ပဟဲဝဲဒၣ်လၢ အဝဲ ပသရိာ်မၤဝဲဒၣ် စ့ပာ်ကီး လၢတၢ်အိၣ်ဖှိၣ်ဂီၢ်မးနီၤ, တနံၣ်န့ၣ်ဘျီလဲၣ်, တနံၣ်သၢဘျီ, ခါနံၣ်န့ၣ်ကဘၣ်မ့ၢ်ခံဘျီတဘျီ, အဝဲ ယကွၢ်ဒီးဖျါဃံဖျါလၤဒိၣ်မး နကွၢ်ပှၤမၤသကိးတၢ်, ပှၤလဲၤသကိးက့ၤသကိး ပှၤအီၣ်သကိး ပှၤဖီသကိး နကွၢ်ဖျါဃံဖျါလၤဂ့ၤမး. လၢဒိန့ၢ်ဝဲလၢ သီၣ်ဒၢးန့ၣ် သီၣ်ဒၢးယၤ, ဖျါဖျါ, ဒ်ကီးလၢပာ်လီၤဝဲဒၣ်န့ၣ် ဘူဖျါဘူဖျါ. ဟါလၢဂ့ၤဖံ အိၣ်ဆူၣ်အိၣ်ချ့, ဟဲစဲးခံ, ဟဲစဲးခံဝဲဒၣ် ဘၣ်ဘိလီၤအံၤ, တၢ်အိၣ်တ့ၢ်ဒီး, က့မုၢ်ဂၤအံၤမ့ၢ်ဒိးန့ၢ်ဒၣ်န့ၣ် အထံၣ်မးမးဒံး, ဒိးန့ၢ်ပှၢ်, နမ့ၢ်ဒိးန့ၢ်ပတၢ်ဂီၤဘၣ်န့ၣ်လဲၣ်နီၤ, သံကွၢ်ဝဲနၤဒ်, အဝဲ, နဟဲတနံၤညါန့ၣ်, မၤသးယဲလဲၣ်, တၢ်အိၣ်သးမၤသးယဲလဲၣ်တနံၤညါန့ၣ်, weather, weather, Hello. Celebrity. စီၤဘဲကွၢ်တၢ်အီၣ်မူလံ အဝဲအလူၤအကဲဒီး, ဖံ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 , အီၣ်ခဲလၢာ်, ဒ့ၣ်တိၢ်, ယၤဒ့ၣ်အီၣ်, ကဲကွၢ်အဃုအီၣ်, မၤသးယဲလီၤ, အံၤနီၢ်နွံဒီးဘၣ်လဲၤဒီးလီၤ, ready ဧါ, ခွါမၤယဲလီၤ အံၤ, မၤယဲလီၤ, နီၢ်နွံဒီးဘၣ်လဲၤဒီးလီၤနီၤ, နီၢ်နွံဒီးဘၣ်လဲၤဘၣ်ဒိကနၣ်, လၢအဂၤမး အဲၣ်ဝဲယၤ လဲၤဝဲလဲၤဝဲ, ထံလီၤထံလီၤ. အလဲၤဝဲကၠီတၢ်စဲးနီၤ, ဆါတၢ်စဲးနီၤအံၤ, Say hi to your dad vlog. Hi. Oh, it's my dad's vlog. Blue hi. Blue bye. No, no, it's a hi family. Blue bye. Everywhere I go, I see hi. Look. Goodbye. Bye bye. Bye. ဒီးနိၣ်တဂၤတဘၣ်ခံကွၢ်ညါ. Hello guys, today, Emmanuel EKBC, we're doing fundraising. You pull up, all the food are freshly made, freshly cooked. You don't want to miss out, man. You know, special chef right here. အဝဲဖီတၢ်ဘဲလၢအထီၣ်သီလီၤ, လဲၤထီၣ် certificate တနံၤလီၤ ဘ့ၣ်ဝဲလၢက့ဖီတၢ်ကနၤလီၤ. ထံဆါလီၤ. အဃိန့ၣ် come and support Stephen Crab. Stephen Crab. Hello မုၢ်. ဒၣ်, စးဒၣ်ဟ့ၣ်လီၤသးတပှၢ်အံၤ, ကနၤကနၤ, ကၠီဆီဒံၣ်ဖိ. You want one? Miss D, you want one? Three. For real? Yeah. You know how much it is? You know how much it is? Second round, second round. Second round. မၤလီၤဒံး, သရၣ်အိၣ်ဆူၣ်ချ့ဧါ, တၢ်အိၣ်သးမၤသးဒ်လဲၣ်. တၢ်အိၣ်သးဒ်, မ့ၢ်သးကမူၣ်လၢလဲၤလၢနၢ်ဆ့ၣ်ဖိပျီရၣ်, ပျီရၣ်, ဘၣ်မ့ၢ်ဒ်န့ၣ်, ဘၣ်မ့ၢ်ဒ်န့ၣ်နီၤ, အိၣ်ဒၣ်ခါ, ယနီၣ်ဘၣ်လၢအဝဲ နလဲၤဘူး Melbourne crazy ဝဲယၤ, မ့ၢ်, exactly the same လီၤ, but better. Exactly, but better. အသူၣ် အသူၣ်, အီၣ်အသးတအီၣ်ဘၣ်, တအီၣ်, အကထီၣ်လွံၢ်ခါလၢာ်, နမၤပှဲၤခါလီၤ, အခွါန့ၣ်, အကထီၣ်န့ၣ်ပဆါလွံၢ်ခါ 10 မး, အီ လွံၢ်ခါ 10, ယီၢ်ဃုာ်ဒၣ်ဟီ, တၢ်ယီၢ်ဃုာ်ဧါ, မ့ၢ်ယီၢ်ဃုာ် ဒီးပှၤတၢ်ပာ်ဖှိၣ်န့ၢ်နၤတၢ်ကလီၤ. က့လီၤ. Bye bye. အပျဲၢ်န့ၣ် ဆၢထၢၣ်အီၣ်တၢ်ဒ်အံၤ, အသရၣ်န့ၣ်မၤတၢ်လၢန့ၣ်, ဆိကမိၣ်ဝဲဒၣ်, ဆိကမိၣ်ဝဲဒၣ်, အံၤဒိၣ်အဲၣ်ကါ, က့ၤ ပှၤတၢ်ကါဟဲန့ၣ်ဝ့ၢ်မးယါဒၣ်, တၢ်ကါရဲၣ်န့ၣ် တၢ်ဂီၤတဖၣ်နီတဘျီ ယဟးဒိးန့ၢ်ဝဲ ယတၢ်ဂီၤ န့ၣ်ဝဲ ယကူၣ်ယမၤဘၣ်တလၢမနုၤတကလၢမ့ၢ်ဟဲဘၣ်လံ, တမ့ၢ်ဘၣ်လၢနပူၤလီၤကဒါက့ၤ မူသၣ်မူန့ၣ်, တမၤသ့လီၤတၢ်ကီၢ်ရိၤ, မ့ၢ်, ယသးဟံးတခါအံၤ အီၣ်မူသၣ်တဘူၣ်, တဘၣ်မူသၣ်ဘၣ်, နဘၣ်တဲပၠးအိၣ်ဒီးအသး အကထီ အသူ အဒ့စ့ မၤ competition ဧါ. ပပာ်ဖိမးန့ၣ်, နက့ၤဧါ, နက့ၤဧါ, ဘၣ်ဘၣ်, နက့ၤအါထီၣ်ဆူက့ၤလီၤ, ဘၣ်ဒိထွဲထီၣ်ဝဲယဲဖဲန့ၣ် တၢ်ဟဲနီၤဒ်အဒိၣ်တဂၤမး, အဒိၣ်ဂၤန့ၣ် အမိၢ်ဖိခွါ, အဆံးဂၤဒ်ပၢ်ဖိခွါ, Bye bye baby. Bye bye. Bye bye. က့ၤလီၤ. Okay, မုၣ်ကနီၤဖိက့ၤလီၤ, မုၣ်ကနီၤဖိ, ဒိးထီၣ်လၢသီ မဲထီၣ်တပှဲၤဒံးဘၣ်နီၤ, တၢ်နၤလီၤ. ဘၣ်မၤအီၤကညီဖျါကိးဂၤဒဲးလီၤန့ၣ်, ကဲ, ပှၤဟဲလီၤလံနီၤ, ပှၤညါဒ့, ဟဲလီၤတဂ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 ၤ, အဝဲ Fortuner တၢ်ဟဲလီၤတခိၣ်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 , တဂၤဒ်မၤလီၤ. ယဝဲန့ၣ် တခိၣ် တခိၣ် ဂဲၤကလံၤ ဂဲၤကလံၤ, ဟါလီၤဒီး, ဆူချ့, လၢပှဲၤလၢပှဲၤ, လဲၤဃုဝဲဒၣ်နီၤ, ကဲ, ပဆူချ့ဧါ, တၢ်အိၣ်သးမၤသးလၢနံၤညါ အံၤ, တၢ်အိၣ်သး စူၤကိၢ်စူၤကိၢ်လီၤ, စူၤကိၢ်စူၤကိၢ်လီၤနီၤ, မ့ၢ်ပိလီၤ, တၢ်ဆိၣ်ဂ့ၤလၢကတီၢ်တီၢ်လဲၣ်တၢ်, ဘၣ်နီတမံၤ ဘၣ်, လီၤ, ဆိကမိၣ်ယလီၤနံၤညါအံၤ, လၢ တနံၤညါန့ၣ် ပှၤမၤမနုၤလီၤ, ညါပမၤထီၣ်က့မး တၢ်လၢခဲလၢာ်တဲဘၣ်မၤလၢ independent မး, ကလိကီသရိာ်လိာ်ကစၢ်ဂီၢ်ဒီး ဘၣ်မၤယီယီလဲၣ်, တၢ်လၢ independent လဲၤမ့ၢ်တသ့ၣ်ညါဘၣ်လဲၤဆူလၢ federal လီၤ, ဘၣ်မၤတကိးဆူတၢ်လၢကလုာ်ဂၤ, ကစၢ်န့ၣ်တနံၤ မ့ၢ်တနံၤန့ၣ်တၢ်တၢ်လီၤ, အဝဲသးတၢ်ဆီထီၣ်ဝဲဒၣ်ကစၢ်နးလီၤ. ကနးကနး ဘၣ်ပျးမ့ၢ်ပျးနါမး မ့ၢ်သ့ၣ်ညါဘၣ်ထွဲဒီးမံၤမံၤပျးမ့ၢ်ပျးနါတဘျီတဘျီ လီၤတံၢ်လီၤတံၢ်, ကမၤဘ့ၣ်ဒ်န့ၣ်, OK, တၢ်ဘျုးနီၤ, bye bye. ကဲ, ဒီးဘျဲၣ်ဒီးသရၣ်ခံဂၤတိလိာ်သးဒ်ဧါ, တဘျုးအီၣ်မးအဃိန့ၣ် နမ့ၢ်ခံမ့ၢ်ဂ့ၤယဲၢ် ညါခီပီၣ်တဘျုးအီၣ်မးအါအဃိန့ၣ် ယမ့ၢ်ဒ်ဂ့ၤဒ်ယဲၢ် တၢ်အိၣ်ဒ်ယဲၢ် လၢယမဲာ်ခံလၢညါတ့ၢ်အဃိန့ၣ် လၢပှဲၤလီၤ, ကဲနကတဲတၢ်မနုၤလဲၣ်, အလါန့ၣ်နတဲယဲန့ၣ်ကျိလဲၣ်, ဒီးနကအါကနၤ, တနံၤညါတၢ်အိၣ်သး, လၢယတဲတၢ်အိၣ်သးဒ်ကနၤလီၤမး ပမ့ၢ်ကိးလၢ တၢ်အိၣ်ဖှိၣ်ခဲကဲဒ်ဃူဖိးဒ်ဖးဒိၣ်ဒ်, မ့ၢ်ဃူလီၤကဲတဘိယူၢ်ခီဒ်အါလၢ ပသရိာ်ဒ်တလိၤဘၣ်, သုမ့ၢ်ညါခီဒ်ပတဲတဘၣ်မးလဲၣ်, မ့ၢ်ခဲခဲဒ်နကိးဒ် မၤသကိးတၢ်ခဲလၢာ်န့ၣ် လဲၤလၢအဂ့ၤအဝါလီၤမး တသ့ဖဲအသ့မး တဂၤလၢအလီၤတသ့န့ၣ်, ဒီးတၢ်ခဲန့ၣ် ပတသ့ၣ်ညါလၢၤဘၣ်မး မ့ၢ်ခဲခဲဒ်တသ့ဖဲအသ့ဒ်ပကိးဒ် ဆိကမိၣ်လီၤလၢဖိကၠိလၢကၠိဂီၢ်န့ၣ် ကမၤဝဲဒ်ဒၣ် ဒီးယဆိကမိၣ်သးဒ်လိၤလၢအဝဲသ့ၣ် တၢ်အိၣ်ဖှိၣ်သူၣ်လီၤပာ်န့ၢ်အီၤကဒ်ကမၤဝဲလၢအဂ့ၤကတၢၢ်ယလီၤသးနီၤ, တဲဝဲပှၤတကၠိလဲၤပှၤတကၠိဟဲလီၤလိာ်ခိၣ်ဘၣ်, ပှၤတကၠိဟဲလီၤမ့ၢ်လီၤ, ထံဆးဆူနၤမၤခံဂၤက့ၤဒ်, OK, bye. ဟဲပှ့ၤအါဒၣ်, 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 ဘဲန့ၣ် ဘဲန့ၣ်, တံၤ, ပှၤဖိဒိၣ်မုၣ်တဝဲဂီၤလီၤလီၤလၢ ယဘၣ်ထီၣ်အံၤတံၤလီၤမးခဲလီၤ, ယကွၢ်နကုၢ်ဘိမးမးဒီး, ယဘၣ်ထီၣ်အံၤလီၤတံၤ တထံၣ်နၤဒိလံမးတံၤန့ၣ်, လဲၤဒိဝံၤလံ, လဲၤဒိဘူးလဲၤဒိကၠိမး, တထံၣ်နၤန့ၣ်, လဲၤဒိကၠိမးအံၤနီၤ မုၢ်ဘၣ်ဧၢ, မုၢ်ဘၣ်, ဟဲလၢအသီတဘျီလီၤ, တၢ်တဘျီညါဒ်အဝဲ, ယထူၣ်စုနကစၢ်နီၤ, ယဟဲမၤလံမး, ဖါတံၢ်ဖါတံၢ်, ဒိၣ်မး, မ့ၢ်ယဲနဟဲမၤမနုၤလီၤ, ပှၤမၤအါထီၣ် စ့, မၤထီၣ်စ့, နတ့မနုၤလီၤ, နတ့မနုၤလီၤန့ၣ်, ပလၢတၢ်, ပလၢတၢ်, အပလၢတၢ်လၢ, ပလၢတၢ်, ဘၣ်တ့ပလၢတၢ် ဒိၣ်မး, သးခုဧါနံၤညါ, သးခု, သးဂ့ၤမးနံၤညါအံၤ ဒိၣ်မးသးဂ့ၤမး, သးခုမးဧါ, ပလၢတၢ်လၢန့ၣ်, ဘၣ်ကိးပၠးနၤ သူငယ်ချင်းဧါ, ကဲနကိးယၤ စနေသ့, သူငယ်ချင်း, လၢယဲ, လၢယဲ, သရၣ်စိဖးန့ၣ် နကိးယၤလဲၣ်, စိဖး, စိဖး, သရၣ်စိဖး, စိဖး, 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 စိ, စိ, ဖး, ဖး, စိဖး, နဲ, သရၣ်စိဖးမး စိဖးဒီးယံၤလီၤ, ဒိလီၤ, ယၤလီၤ, အဘၣ်လီၤ. ဒီးန့ၣ်ပှၤဖိသၣ်, လုၢ်တၢ်မလီၤန့ၣ်, ယဲသရၣ်, ယဲလီၤဒ်, စဲမၤ, ပှၤစဲမၤထံဆးဟ့ၣ်လီၤသး, ပှၤတၢ်ဒုးထံဆး, တၢ်အိၣ်ဖှိၣ်ဟ့ၣ်လီၤသးတပှၢ်, တၢ်တပှၢ်လီၤ. အလူလီၤမနုၤလီၤ. What is something $15? You find the one and only Starlight Canada. No, you guys don't want any? Okay, okay. ဖိဒိၣ်မုၣ်အံၤ ကၢ်ဆီဒံၣ်ထံဆး. Now that we got another order, we have to stay. သရၣ်, နခုတဘီလီၤ, သရၣ် သရၣ်ဟဲသၢဘျီလံ, နခုတဘီလီၤ သရၣ်, သရၣ်ဟ့ၣ်လီၤသးတပှၢ်လီၤ. ဆီထူၣ် ဆီကထီ ဆီသး ဝံၤလီၤ. လၢခံအီၤဒ်ဆ့ၣ်နီၤ နံၤလဲၤလိလီၤ. တဒီ, အဘၣ်ဖၢလၢ်, မ့ၢ်တိၢ်ဖဲန့ၣ် သ့ၣ်နီၣ်ဝဲလီၤ ပသံၣ်ဖိလီၤ တၢ်ဂၤန့ၣ်သ့ၣ်နီၣ်နီတမံၤဘၣ်. လၢတဖိဝဲ, လၢနီၢ်, လၢဘၣ်တီၢ်ပူၤတံၢ်ကီ, လၢကလၢမိၢ်တီၢ်ဒီးပှၢ်လီၤ. ဒီးတဲတဲ, ဒီးတဲတဲ, လီၤအီၣ်မတၤလီၤ, ဆံကျါ, ဒ်မုၢ်, တၢ်ဘူးကလဲၤလံမး, ဒ်အီၤ, တၢ်အီၣ်ဘူးကလဲၤ မုၢ်ခုမုၢ်ဃ့လီၤ, မုၢ်ခုမုၢ်ဃ့လီၤ. လၢဖါတံၢ်ဘၣ်ဒိယါ, လဲၤနတစ့ကူထီၣ်ယၤ, တၢ်ဒိးန့ၢ်ဖါတံၢ်, နတစ့ကူ, က့ၤထီၣ်ယၤ, နတက့ၤယၤ, ဆီဒံၣ်ကူဆီဒံၣ်ယဲၢ်ဘၣ်လီၤနီၤ, ဆီဒံၣ်ယဲၢ်ဘၣ်လီၤ. ဘၢနံၤသ့ၣ်န့ၣ် ဘၢနံၤ hello နီၤ. အတဲယတၢ်ဘှံးဒီး ယဟဲကၠီၤလၢကူလၢာ်ဝံၤလံမး ယတၢ်လဲၤကူလၢာ်. စီၤပ့းတရူးမၤတပှၢ်လီၤ, စီၤပ့းတရူး family မၤတပှၢ်လီၤ, နီၢ်နီၢ်ဒိၣ်ဂၤယဲၢ်, နီၢ်နီၢ်ဒိၣ်, လၢမုၢ်ဂၤဒ်, မုၢ်ဂၤလီၤအဲၣ်တၢ်, လၢဂီၤလၢသီခံ ပှၤဖါတံၢ်ဝံၤလံ. ဘၣ်ဒိဂ့ၤန့ၢ်ဝဲဒၣ် cameraman ဂီၤတကဲး. ကဲနီၤ တဘျုးနီၤ bye bye နီၤ.